နၤလၢအဂ့ၤ နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါအံၤ ပှၤတၢ်ကစီၣ်ပၢၢ်ထီၣ်ကဒီးလံနၤ, Ukraine အ drone လဲၤယူၤပၢၢ်ထီၣ်ကဒီးလၢ Moscow ဒီးလံ. တၢ်မ့ၢ်ဒၣ်တၢ်တဝီညါန့ၣ် တကံကဲဒ်သိးဒီးလါထီၣ် 18 သီဖဲမဟါတနံၤန့ၣ်ဘၣ်. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ဒ်သိးဒီးကလီၤတံၢ်လီၤဆဲးအဂီၢ် ယထံၣ်လၢပှၤကွဲးလီၤဝဲဒၣ်လၢအဝဲ Facebook တဂၤ ဒ်သိးဒီးကလီၤတံၢ်လီၤဆဲးအဂီၢ်န့ၣ်ဒီး ယဆိကမိၣ်ဒၣ်မ့ၢ်အတၢ်ကွဲးမ့ၢ်မ့ၢ်တမ့ၢ်ဧါ, ယလဲၤနုာ်လီၤဆဲးကွၢ်လၢ X ပူၤ အမ့ၢ်ပှၤတဂၤနၤ, ပှၤဒိဃာ်ဝဲဒၣ် အဝဲ Ukraine အ drone သ့ၣ်တဖၣ်န့ၣ် လဲၤယူၤပၢၢ်ထီၣ်ကဒီးနီၢ်ကီၢ်ဖဲအပူၤကွံာ် 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်အံၤန့ၣ်လီၤ. အဝဲတၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ NWO channel, New World Order အဝဲကွဲးလီၤဝဲဒၣ်လံာ်မနုၤဖၢၣ်ဖးဒိၣ်တဲဝဲဒၣ် เอาอีกแล้ว โดรนยูเครนมุ่งหน้ามอสโก 19 มิถุนา รัสเซียอ้างสกัดได้หลายระลอก တဲဝဲဒၣ်မၤကဒီးလံ တဲဝဲ Ukraine အ drone အခိၣ်လဲၤဝဲဒၣ်လိၤဆူ Moscow တနံၤညါအံၤလီၤ 19 သီန့ၣ် မ့မ့ၢ်လၢ Russia တကပၤပာ်ဖျါဝဲဒၣ်အခးလီၤတဲာ်ဝဲဒၣ်တစှၤဘ့ၣ်လံဘၣ် တဲဝဲဒၣ် တနံၤညါအံၤန့ၣ် တဘျုးဝီလံ တဲဝဲ. ကဲ တၢ်ဂ့ၢ်တၢ်ကျိၤတခါအံၤန့ၣ် New World Order ကွဲးလီၤဝဲဒၣ်လၢ တဲဝဲဒၣ်လၢ เอาอีกแล้วครับ ခီပညီန့ၣ် မၤကဒီးလံ တဲဝဲဒၣ် มอสโกยังไม่ทันได้หายใจจากเหตุโดรนวันก่อน ล่าสุดวันที่ 19 มิถุนา มีรายงานว่าโดรนยูเครนมุ่งหน้าเข้าพื้นที่มอสโกอีกระลอก တဲဝဲဒၣ်လၢ Moscow ဖဲအပူၤကွံာ်တဝီမးန့ၣ်ဒီး အကသါမးတပှဲၤဒံးဘၣ် တဂီၤညါအံၤ တဲဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ် 19 သီအံၤန့ၣ် Ukraine အ drone အခိၣ်လဲၤလိၤကဒီးဝဲဒၣ်လၢ Moscow ဒီးလံ တဲဝဲ. အဃိသတးဒီးန့ၣ် Moscow အတၢ်ဒီသဒၢမူကပိာ်လိၤသ့ၣ်တဖၣ်န့ၣ် ဘၣ်စးထီၣ်မၤကဒီးအတၢ်မၤတဘျီကဒီးန့ၣ်လီၤ. ဒီးမၤတဘၣ်လၢၤဘၣ်တၢ်တခါအံၤဒုးပှၤတဂၤဧၢ, Ukraine ဒုးကမၤဖးဒိၣ်တၢ် ဘၣ်ဆၣ်နာ်က့တၢ်တဝီညါဒ်သိးယတဲန့ၣ်လီၤ အတၢ်န့ၣ်တကံကဲဒ်သိးဒီး လါထီၣ် 18 သီတနံၤန့ၣ်ဘၣ်. တၢ်ကစီၣ်န့ၣ် ပာ်ဖျါဝဲဒၣ် တၢ်လီၤတံၢ်လီၤဆဲးလီၤလၢတၢ်ဘၣ်ဒိဘၣ်ထံးဒုးတအိၣ်နီတမံၤဒံးဘၣ်. ဘၣ်ဆၣ်ဒီးပာ်ဖျါထီၣ်ဝဲဒၣ်ကကးအံၤလၢ Moscow တပၤန့ၣ်ဒီး အဝဲတဲဝဲဒၣ်လၢ အသုဝဲဒီသဒၢဝဲဒၣ် ခးလီၤတဲာ်ကွံာ်ဝဲဒၣ် Ukraine အ drone လၢမုၢ်ဆါခီ ခဲလၢာ်န့ၣ်ဒီး ကဘၣ်ဝဲဒၣ် 16 တတုၤလၢ 19 ဘ့ၣ် ဝံၤဘျီန့ၣ်ဒီး တကၠိဖိတၢ်ကစီၣ် update ကဒီးဝဲဒၣ် drone န့ၣ် ကအါန့ၢ်ဒံးအဘ့ၣ် 20 ဝံၤဘျီန့ၣ် လၢခံန့ၣ်ဒီး ပာ်ဖျါထီၣ်က့ၤဝဲတဲဝဲဒၣ် ဘၣ်တဘၣ် drone န့ၣ် ကဟဲပၢၢ်ထီၣ်ဝဲဒၣ်အဘ့ၣ် 30 န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢတမ့ၢ်ဂ့ၤတလါဂ့ၤ drone 19 သီဖဲတၢ်တနံၤညါအံၤ လၢအလဲၤဝဲဒၣ်လၢ Moscow န့ၣ်ဒုး တဘၣ်တၢ်မၤလီၤတံၢ်လီၤဆဲးဝဲဒၣ်ဒံးဘၣ် မ့ၢ်ပှဲၤဘ့ၣ်လဲၣ် ခးလီၤတဲာ်ပှဲၤဘ့ၣ်လဲၣ် တၢ်ဘၣ်ဒိဘၣ်ထံးကဲထီၣ်ဧါ ယူၤစုထံးဘၣ်သိလီဧါ န့ၣ်ဒုးတၢ်ကစီၣ်တပာ်ဖျါဝဲဒၣ်ဒံးဘၣ်. အဃိသတးဒီးန့ၣ်ဒီး ခါခါအံၤခီန့ၣ် တဲဝဲဒၣ်ပှၤသဝီဖိပှၤဝ့ၢ်ဖိသ့ၣ်တဖၣ်န့ၣ် ဘၣ်ဝဲဒၣ်ဖဲ အသုဝဲဖီၣ်လီၤဝဲဒၣ်လၢ drone သ့ၣ်တဖၣ်န့ၣ် ဟဲယူၤဝဲဒၣ်လၢတၢ်ဖးဖီအဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ จุดที่น่าสนใจ นี่ไม่ใช่การโจมตีระดับใหญ่แบบวันที่ 18 တဲဝဲဒၣ်လၢတနံၤညါအံၤ drone န့ၣ်ဒုး တမ့ၢ်ဒိၣ်ဒိၣ်မုၢ်မုၢ် ဒ်သိးဒီးလါထီၣ် 18 သီဖဲမဟါတနံၤန့ၣ်ဘၣ် လၢအကဲထီၣ်တၢ်ကစီၣ်ဖးဒိၣ်န့ၣ် ဘၣ်ဆၣ်ဒီးဘၣ်တၢ်တယာ်ဝဲဒၣ်လၢတဲဝဲဒၣ် Ukraine အတၢ်ဟူးတၢ်ဂဲၤကဒီးလၢလါထီၣ် 19 သီဖဲတနံၤညါအံၤန့ၣ် မ့ၢ်ဝဲဒၣ်တၢ်ဆီၣ်သနံး ကဒီးဝဲဒၣ် Russia တဘျီဒိၣ်ခိၣ်ဒိၣ်ဆံးလီၤ. ဘၣ်ဆၣ်နာ်က့ တဲဝဲတၢ်တဝီညါအံၤန့ၣ် ပှၤလၢအဝဲ Moscow နာ်က့တထၢၣ်သးက့ဘၣ်. တဆိကမိၣ်ဝဲဒၣ်လၢ အတၢ်ဟဲဖဲ 18 သီဒီး 19 သီန့ၣ် ကဟဲလၢၤဘၣ်ကန့ၣ်မး ပှၤတဆိကမိၣ်ဝဲဒၣ်ဘၣ်. အဃိသတးဒီးန့ၣ်ဒီး လၢပှၤတဆိကမိၣ်ဘၣ်အခါန့ၣ် အတၢ်ဟဲပၢၢ်ထီၣ်ကဒီး ပှၤခးလီၤတဲာ်န့ၣ်ဒီး တဲဝဲဒၣ်လီၤလီၤဆဲး ခါခါအံၤန့ၣ် မၤနီၣ်ဝဲဒၣ် တယာ်ဝဲဒၣ်ကဘၣ်အဘ့ၣ် 30 န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ วันที่ 19 จบแค่การสกัดกลางทางจริงหรือไม่ หรือจะมีรายละเอียดความเสียหายบางส่วนตามมาภายหลัง တဲဝဲဒၣ်လၢတနံၤညါအံၤန့ၣ်ဒီး drone လၢဟဲယူၤပၢၢ်ထီၣ်န့ၣ် မ့ၢ်ဘၣ်တၢ်ခးလီၤတဲာ်ကွံာ်လၢတၢ်ဖးဖီခဲလၢာ်ဧါ, မ့တမ့ၢ်ဘၣ်ဃီန့ၣ် တၢ်ကစီၣ်ကပိာ်ထွဲထီၣ်အခံ လၢတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်ဧါန့ၣ်ဒုး တလီၤတံၢ်ဒံးဘၣ် แต่สิ่งที่ชัดเจนแล้วคือมอสโกไม่ได้เจอแค่เหตุการณ์โดรนวันเดียวแล้วจบ เพราะดูเหมือนว่าน่านฟ้าเมืองหลวงรัสเซียกำลังถูกกดดันอย่างต่อเนื่องวันต่อวัน အဃိသတးဒီးန့ၣ် တဲဝဲဒၣ် အဝဲအံၤ ဒုးသ့ၣ်ညါက့ၤပှၤလၢ Moscow န့ၣ် အဝဲတထံၣ်ဘၣ် drone ယံာ်ယံာ်တဘျီလၢၤဘၣ်, ဒုးသ့ၣ်ညါပှၤလၢအတၢ်အံၤန့ၣ် ကိးမုၢ်နံၤသ့ၣ် ကိးမုၢ်နံၤနာ်က့ လဲၤသးသ့လီၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲ Moscow အမူကပိာ်လိၤန့ၣ်ဒုး ဘၣ်တၢ်ဆီၣ်သနံးအီၤ တနံၤဘၣ်တနံၤ day by day လီၤ တဲဝဲဒၣ်. အဝဲ New World Order န့ၣ် ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ထဲထဲအံၤလီၤ. ဒီးဖဲယတဲတၢ်ခါဖဲမုၢ်ကၢၤန့ၣ် ယသးပ့ၤနီၣ်တဲနီၤ ယကဖီၣ်လီၤတွဲဒီး video တနီၤစ့ၢ်ကီး လၢယလဲၤ copy ဃာ် ယကဘၣ်မၤလၢအဆံးဆံးကီး ဖီၣ်လီၤမၤဒိၣ်ဒိၣ်တန့ၢ်ဘၣ် ခဲကီးပှၤလဲၤဘၣ်ပှၤ copyright ခဲကီး ယတၢ်ဒဲးဘးကထီၣ်ဘၣ်ဖုး. အဝဲအံၤမ့ၢ်ဝဲဒၣ် Ukraine တပျ့ၤကဒီး Russia တဘျီကဒီးလံ. တၢ်ဘၣ်ဒိဘၣ်ထံးဒ်ဆိကမိၣ်တအိၣ်ဘၣ်ဒီး ယနုာ်လီၤကွၢ်လၢ video clip ပူၤန့ၣ် ယတထံၣ်လၢလီၤတဲာ်ဒီးပိၢ်ထီၣ်ဘၣ်. ဘၣ်ဆၣ်သနာ်က့ဒီး ယူၤဝ့ၤယူၤဝီၤသီၣ်ရၤမး ဒီးပှၤခးလီၤတဲာ်ဝဲဒၣ်အိၣ်တနီၤ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. ယဆိကမိၣ်သးတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤမ့ၢ်ကဲထီၣ်သိ အလီၢ်မ့ၢ်ပိၢ်ထီၣ်ဘၣ်ဖုးန့ၣ်ဒုး လီၤတံၢ်ခဲမနၤတၢ်ကစီၣ်ကဘၣ်ဟးထီၣ်န့ၣ်လီၤ. ထဲအံၤလီၤ တၢ်ဘျုး.